ပကထံၣ်ဘၣ်အဝဲအိၣ်လၢအမဲရကၤကီၢ်ဟဲအီၣ်မ့ၤလၢထံဂုၤသီ, တၢ်လီၢ်လၢကိးဝဲဒၣ်လၢနိၣ်မနုၤလဲၣ်, နိၣ်တရ့, ထူသီန့ၣ် နိၣ်တရ့ဘၣ် တညါအိၣ်နီတဂၤဘၣ်, နိၣ်တရ့, ပထံၣ်ဘၣ်ပမံၤ, အဝဲတဲဒၣ်လၢပယီၤကျိာ် တဲပှၤကညီကျိာ်သ့, ပလီၤပှၤဒီး လၢကပၢ်ဟဲဒုးဒၣ်ဒီး ပယီၤခါန့ၣ် အဝဲအိၣ်တီၢ်န့ၣ် လၢညါပလီၤပှၤ ဟဲဒုးစၢၤ, အဝဲဟဲဒုးစၢၤ ပှၤကညီတၢ်န့ၣ်ဒ်ဧါ, အဝဲအိၣ်တီၢ်ဝဲအန့ၢ်ဝဲဒီး ယတံၤဘၢၣ်န့ၣ် လၢလၢဘၣ်န့ၣ်, ယဘၣ်ထွဲဝဲသ့, နထွဲကသယိၣ်စီၤန့ၣ်လီၤ ပှၤနံၤဘၣ်ဒိၣ်, အဝဲ လၢကပၢ်တၢ်ဒုးခါန့ၣ် အဝဲ အဟဲဖီန့ၢ်ပှၤမ့ၤမး ကဲန့ၣ်အကိးလီၤပှၤမုၣ်တဂၤအံၤ, လဲၤလဲၤဂီၢ်ဒီး အလံၤပၢ်အံၤ အဖိဒိၣ်ပၢ်အံၤ နံၤလဲၤကူၣ်နကွၢ် အဖိဒိၣ်ဒါအံၤ လၢအဖိဒိၣ်တဒါပၢ်အံၤ, ပစးထီၣ်ဖဲ အ့ကလ့ၣ် အကလဲၣ် ကိးလီၤဝါဒုးဒီးကပၢ်ခါန့ၣ်မး, အဝဲဟဲနုာ်လီၤ ပှၢ်လၢပှၤကျါက့ လၢပှၤကျါန့ၣ် ဟဲဖီမ့ၤ ဟဲဖီမ့ၤဝံၤဘျီ, ဟဲဖီမ့ၤဝံၤဘျီဒီး ပှၤက့ၤလံတက့ၤဒံးဘၣ် အဝဲအိၣ်တီၢ်န့ၢ်ဝဲဒၣ်ယတံၤဘၢၣ်, တဟါညါပအီၣ်မ့ၤဒီးမနုၤလဲၣ် တၢ်ခဲမနုၤလဲၣ်ကိးဝဲ, ဒ့ၣ်, တၢ်ခဲမ့ၢ်တိၢ်, ဆီညါလၢန့ၣ်နီၤ, တဟါညါဆီညါအံၤ, ယကလီၤဝါမုၣ်နၤ အီၣ်ပှၤကညီတၢ်အီၣ်သ့ထီၣ်လံ, တၢ်ဘၣ်မနုၤလဲၣ် ဟဲအိၣ်လၢပှၤကညီကျါအနံၣ်အါအလါအါထီၣ်ကန့ၣ်မးနီၤ, မ့ၢ်ဧါ, မ့ၢ်ဧါမ့ၢ်ဧါ, ပကထံၣ်ဘၣ်လၢကလီၤဝါအီၣ်မ့ၤဒီးဆီဒံၣ်နၤဧၢနီၤ, မ့မ့ၢ်န့ၣ် တၢ်လၢကလီၤဝါန့ၣ် အီၣ်ပိာ်မုၣ်လဲၤလဲၤလီၤ အံၤကလီၤဝါဒီးအီၣ်ဒီးဆီဒံၣ်ဒီးဒံၣ်ညၣ်ဒီးဆီညၣ်အီၣ်တၢ်ဃံန့ၣ်လီၤကၠီ ကလီၤဝါပၢ်န့ၣ် အီၣ်ပိာ်မုၣ်အါလၢမ့ၢ်အဂံၢ်ဒိၣ်ဘၣ်, အအံၤကလီၤဝါတဂၤဂံၢ်ပှဲၤသု ဘၣ်နီတမံၤဘၣ်အ့စ့, အသူၣ်ရီဘၣ်ကျိးဖးလဲၢ်ကံၣ်န့ၣ် ကလီၤဝါတဂၤ မ့မ့ၢ်ကလီၤဝါစ့စ့ညါ, အတစ့ဘၣ် အီၣ်ဆီဒံၣ်တဖျၢၣ်တဖျၢၣ်ဝဲန့ၣ်, က့ၤလၢ တနၤဝၤအီၣ်မ့ၤမ့ၢ်ဝံၤမးဘၣ်က့ၤလီၤ တၢ်လၢကီၤလၤဝါအီၣ်မ့ၤဝံၤဒံးဘၣ် ပှၤကညီက့ၤတဂ့ၤဘၣ်, ကီၤလၤဝါအီၣ်မ့ၤမ့ၢ်ဝံၤမး ပှၤယဖံအီၣ်မ့ၤ, ဟဲဟးဘၣ်လၢထံဂုၤသီတဝီ, ဟဲဟးဘၣ်ထံဂုၤသီတဝီ, ယခွါတဂၤအံၤ ဘုးဒီးမ့ၤလံနၤ, ပှဲၤခွါလံလဲၣ်ခွါ, ပှဲၤခွါလံ, ခံခွါဒ်လီၤဒီးတၢ်ဘၣ်နီတမံၤဘၣ်, လၢလၢန့ၣ် လၢလၢယမုၢ်ဂၤကီၤလၤဝါန့ၣ် သဲးဘျုးခွါလံ တတဲအါတၢ်နီတမံၤဒီး အဝဲတဲဒၣ်လၢၤဘၣ် အခဲအံၤ ပတဲဒၣ်အါထီၣ်ဘျီ အဝဲဘှ့ၣ်ဘျ့ၣ်, ဘၣ်ယိၣ် အတၢ်အိၣ်မူဟဲန့ၣ်ကီၢ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ်ကဖျါထီၣ်မး ဘၣ်ယိၣ်, ဟဲန့ၣ် လၢကပၢ်ဒီး ပယီၤဒုးလိာ်သးခါ ပှၤတ့လံမ့ၣ်အူကျါ အဝဲဟဲခီဖီမ့ၤမး, ကပၢ်ဒီးကလၤဝါ, ဒုးလိာ်သးခါ အဝဲဟဲလီၤန့ၣ်မး, အဝဲဟဲအိၣ်ခိးဖီမ့ၤဒံးဧါ, ဖီမ့ၤဖီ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 မ့ၤဘျီ, ပှၤက့ၤဒၣ်လၢပှၤကီၢ်လၢာ်လံ အဝဲလဲၤတိဒီးယတံၤဘုး, တိဒီးတံၤဘုးလီၤအိၣ်တီၢ်ယွၤန့ၣ် အီၣ်မ့ၤဝံၣ်တပှၢ်လီၤ, ယုၢ်တကျူဝဲလဲၤကူ, နမဲဂ့ၤဒံးဧါမ့ၢ်ဂၤ, တဂ့ၤလၢၤဘၣ်, တၢ်ဃိန့ၣ်နယုၢ်တကျူမ့ၤလဲၤကူတခွးလဲၤကၠီပျီဆွဲ, နတအ့ၣ်လီၤဘျဲးနၤကဲဧါ, လၢနတၢ်လဲၤသိးတခွး, ယအီၣ်နတၢ်ခံတၢၢ်ဒီးနတအီၣ်နၤကဲဧါ, လဲၤသိးအီၣ်တၢ်ကနၤလီၤ, တဝံၣ်ဧါ, ဝံၣ်, နအီၣ်တဝံၣ်ဧါ, ယအီၣ်ဝံၣ်မးယဲ, နကွၢ်အလံၤဘၣ်မး အလံၤဘၣ်တကဲစဲးလး ရဲၣ်လီၤသး, အလံၤဘၣ်ဒုး, ဘၣ်ဃးဝဲတဃၣ်ဒီး, အလံၤမ့ၢ်ဟဲန့ၣ် အဝဲဂ့ၤဂုာ်ခိလီၤတဝဲဒၣ်, က့ၤဒီး, ယမုၢ်ဂၤကီၤလၤဝါအီၣ်မ့ၤဝံၤလံနီၤ, တၢ်ဘျုးလီၤ အိၣ်ဆူၣ်အိၣ်ချ့ကိးဒီးဒီပုၢ်ဝဲၢ်မိၢ်ပၢ်သ့ၣ်, ယပျးသုမးတၢ်အံၤ, ပမုၢ်ဂၤကီၤလၤဝါအိၣ်တီၢ်လၢပှၤကညီကျါထံဂုၤသီတဝီပူၤတဂၤ, နိၣ်တရဲၣ်, လၢနိၣ်တရဲၣ်အကျိာ် အိၣ်လၢနိၣ်တရဲၣ် အထံဂုၤသီ, အဝဲမ့ၢ်ပှၤတဂၤလၢအိၣ်တီၢ်တ့ၢ်မး, ကပၢ်ဒီးဖျိးလံ ကီၤလၤဝါဖျိးလံ အဝဲတဖျိးဒံးဘၣ် အဝဲအိၣ်တီၢ် လၢအဖိတဒါ, အဖိတဒါနံၤလဲၤကူ, န့ၣ်ထီၣ်ဒီးဒံၣ်ဒီးဖိဒီးကိညၣ်ဝဲကဲအိၣ်ဝဲဖဲအံၤ, လိၣ်က့ၤလီၤကီၤလၤဝါကီၢ်လၢၤဘၣ်နီၤ မုၢ်ဂၤနီၤ, မုၢ်ဂၤ, မုၢ်ဂၤ, နတလိၣ်က့ၤလီၤကီးလီၤဝါကီၢ်လၢၤဘၣ်နီၤ, နအိၣ်တီၢ်ဖဲဝံၤလီၤနီၤ, နတဲပျးကီးလီၤဝါဖျၢၣ်မ့ၢ်ဂ့ၤ, အဝဲန့ၣ် မ့ၢ်ဘၣ် နတဲပယီၤကျိာ်လဲၤလဲၤ, လၢညါတၢ်ဒုးကဲထီၣ်န့ၣ်ဧါ, ပယီၤဒီး ဘၣ်ယိၣ်အမံၤကဖျါထီၣ်ကဲ အိၣ်ကီၢ်ဖဲလဲၣ်, ယကနၣ်မ့ၢ်အိၣ်နသလဲၤဧါ USA ဧါ Canada ဧါ တဲတဘၣ်ဘၣ်, နအိၣ် Australia ဃီ, အ့ကလၣ်ဃီနီၤ, ယမုၢ်အိၣ်အ့ကလၣ်အီၤ, နဖျိဖျိဖဲတကတၢၢ်ပဒိတၢ်ဂီၤ, နပ့ၤပိာ်သံ, ပဒိန့ၢ်ကီးလၤဝါတ့ၤသဲးသၣ် ကီးလၤဝါန့ၣ်အီၣ်သဲးသၣ်သ့, ဝဲ USA သ့ၣ် ကီးလၤဝါသ့ၣ် သုအီၣ်သဲးသၣ်ကါအံၤသ့တဂၤဂၤဧါ, သုပ့ၤပိာ်သံတဂ့ၤ, ကွၢ်ကီးလၤဝါအီၣ်, ကွၢ်ဒီးကီးလၤဝါအီၣ်သဲးသၣ် တ့ဝဲကနၣ်န့ၣ် အတဲပှၤကညီတဘၣ်မးနီၤ, န့ၣ်ဒီး ယတံၤဘၢဒၣ်လီၤ အဝဲ ကနၣ်ဝဲသ့, အဝဲတဲပှၤကညီဘၣ်, တၢ်မ့ၢ်ကီးလၤဝါဒီး လီၤဘျဲးဖးန့ၢ်မုာ်တၢ်န့ၣ်, တ့ဝဲဒၣ်ကီးလၤဝါမုၣ်ဖးန့ၢ်ဒီး, တံဆါလီၤ, တံဆါလီၤ, အံၤနီၢ်တဘျုးဟီမ့ၢ်ဒုးသုသိလဲၣ်မုၢ်ဂၤ, န့ၣ် ကီးလၤဝါန့ၣ် အီၣ်တဘျုးဟီဖးန့ၢ်, န့ၣ် အီၣ်တဘျုးဟီလံ သုထံၣ်အီၣ်ကီးလၤဝါ အီၣ်တဘျုးဟီဘျီ အံၤ အီၣ်တဘျုးဟီဖးန့ၢ်ဒံးဧါ, ယဲယအီၣ်လၢအသုသိ, ယဲယအီၣ်လၢအသုသိ, မၤထီၣ်ဖးန့ၢ်, အီၣ်မ့ၤပိၢ်, နအီၣ်မ့ၤပိၢ်ဝံၤခဲအံၤ အစးစ့မး, နစဲးဂ့ၤဘုဖျၢၣ်န့ၣ်ရ့ နမ့ၢ်မးတဘျဲးဒံးဒီး နယုၢ်တကျူနသဲးလီၤဒီးတဘျုးတမီၤ, နသဲးလီၤဒီးတဘျုးတမီၤလံ, တၢ်အံၤကီးလၤဝါမ့ၢ်ထံၣ်ကီးလၤဝါဟီၣ်ဝဲသ့ၣ်, အဆွေအမျိုးရဲၣ် အီၣ်တဘျုးသ့သဲးသၣ်သ့ တသ့ၣ်ညါဝဲဘၣ်တၢ်အံၤနီၤ, နီၢ်သုဘိနီၤ ဆွေမျိုးအီၣ်တဘျုးသ့ယၤသ့ၣ်ညါဝဲ, ခဲအံၤဒုး ပတံၤဘၢအမါအီၣ်ဝံၤလံနီၤ, အဝဲန့ၣ်ဟဲကွၢ်န့ၣ် ပှဲၤကဲလီၤ, တၢ်ဘျုးအိၣ်ဆူၣ်အိၣ်ချ့ ပကဒုးသ့ၣ်ညါဘၣ် ကီးလၤဝါမုၣ်အိၣ်တ့ၢ်လၢကီၢ်လါတဂၤ လၢကီၢ်သူလ့ၤ အဝဲ တၢ်ဒုးကဲထီၣ်ဝံၤလီၢ်ခံန့ၣ် အဝဲအိၣ်တီၢ်တဂၤန့ၣ်, အဃိန့ၣ်တၢ်ဘျုးနီၤ, အဝဲအုၣ်လီၤယၤမုာ်မး, တဘိဝဲအံၣ်နီၤယၤ, အဃိန့ၣ် ပကထံၣ်ဘၣ်နီၤ တၢ်ဘျုး, နအိၣ်ဖဲန့ၣ်ပှဲၤနံၣ်လဲၣ်, န့ၣ် အတဲလၢပယီၤလီၤ အနံၣ် 20 ဘျဲၣ်ဖဲအံၤ, လၢ မ့ၢ်မးလၢ အဝဲ လၢကပၢ်ဒီး ကီးလၤဝါဒုးသးခါဒီး အဝဲဟဲဖးယံာ်လံမး ဟဲအိၣ်ဖဲတၢ်လီၢ်ဖဲအံၤ အနံၣ် 20 ဘျဲၣ်ဒံးလီၤ 30 အိၣ်တဘျဲၣ်န့ၣ်, တၢ်ဘျုးနၤဖံနီၤ အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤ bye bye.